လၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲ กองทัพเมียนมาทิ้งระเบิดถล่มเมืองประวัติศาสตร์ มะเย้าอู้ พลเรือนดับ 12 ศพ รวมทั้งผู้หญิงและเด็ก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်ပယီၤကဘီယူၤဒုးသုးလဲၤတၢၢ်လီၤဝဲဒၣ်မ့ၣ်ပိၢ်လၢဝ့ၢ်တဖျၢၣ်အပူၤ အမံၤဝဲဒၣ်လၢ မယီၣ်အူၣ် မယီၣ်အူၣ် တဲဝဲ ပှၤသံ 12 ဂၤ ပၣ်ဃုာ်ဝဲဒၣ်ပှၤပိာ်မုၣ် ဒီးပှၤဖိသၣ်သ့ၣ်တဖၣ်န့ၣ်လီၤ. တၢ်ကဲထီၣ်သးန့ၣ် ကဲထီၣ်ဝဲဒၣ်အသးလၢရခၢၣ်အကီၢ် တၢ်ကစီၣ်တခါအံၤန့ၣ်ဒီး အဝဲ Thairath Online ကွဲးလီၤဝဲဒၣ်ဖဲ 27 ဂီၤ 2025 ဖဲဂီၤခီ 9 နၣ်ရံၣ် 48 မံးနံး ဖဲအပူၤကွံာ်တကၠိဖိအံၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးအဝဲအံၤဒီးမ့ၢ်ကဒီးဝဲဒၣ်ပယီၤသုး အတၢ်မၤနၢၤကဒီးတၢ်လၢကဘီယူၤတဘျီကဒီးလံန့ၣ်လီၤ. တဲဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီဖီလာ် ဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ဝ့ၢ်လီၢ်လံၤဖီဃးတဖျၢၣ် လၢအိၣ်ဒီးတၢ်သူၣ်ထီၣ်လၢ အကဲဝဲဒၣ်ဃိၣ်လီၢ်လံၤသ့ၣ်တဖၣ် ဖၠါလီၢ်လံၤသ့ၣ်တဖၣ် လၢဘၣ်တၢ်ကဟုကယာ်ဃာ် ပကတဲတ့ၢ်မးလၢမ့ၢ်တၢ်လၢအလီၢ်လံၤဘၣ်ဆၣ်နာ်က့ဒီး ဘၣ်တၢ်ပာ်လုၢ်ပာ်ပှ့ၤဝဲဒၣ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ဘၣ်ဆၣ်နာ်က့ဒီး နပယီၤသုးတကးဘၣ် လဲၤတလ့လီၤဝဲဒၣ်ထံၣ်န့ၣ် တဲဝဲဒၣ်တၢ်သူၣ်ထီၣ်လၢအမ့ၢ်ဖၠါလီၢ်လံၤ ဃိၣ်လီၢ်လံၤသ့ၣ်တဖၣ် ဟးဂူာ်ဟးဂီၤဝဲဒၣ် တစှၤဘၣ် ဝံၤဘျီန့ၣ်ဒီး ဘၣ်သံကဒီးဝဲဒၣ်ပှၤ 12 ဂၤ ပှၤပိာ်မုၣ်ဒီးပှၤဖိသၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 26 ဂီၤ 2025 Arakan Army ပကိးလၢ AA အသုးန့ၣ်ဒီး အဝဲအိၣ်ဝဲဒၣ်လၢရခၢၣ်ကီၢ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပယီၤအကဘီယူၤဒုးသုး လဲၤတၢၢ်လီၤဝဲဒၣ်မ့ၣ်ပိၢ်လၢဝ့ၢ်မယီၣ်အူၣ် လၢရခၢၣ်အကီၢ်ပူၤ ဒ်သိးဒီးယတဲန့ၣ်လီၤ ဝ့ၢ်တဖျၢၣ်အံၤ ကဲဝဲဒၣ်ဝ့ၢ်လၢအိၣ်ဒီးတၢ်သူၣ်ထီၣ်လီၢ်လံၤ ဒ်အမ့ၢ်ဝဲဒၣ်သီခါဖၠါမ့ၢ်ဂ့ၤ, ဃိၣ်လီၢ်လံၤသ့ၣ်တဖၣ်မ့ၢ်ဂ့ၤ တဲဝဲဒၣ်. အဃိသတးဒီး အတၢ်လဲၤတၢၢ်လီၤမ့ၣ်ပိၢ်တဘျီညါအံၤန့ၣ်ဒီး ပှၤသံ 12 ဂၤ မ့ၢ်ဝဲဒၣ် ပၣ်ဃုာ်ဝဲဒၣ်ပှၤသးစၢ်သၢဂၤ အပိာ်မုၣ်ခံဂၤ ဒီးပှၤဘၣ်ဒိတစှၤန့ၢ်ဒံး အဂၤ 20 ဘၣ်န့ၣ်လီၤ. ပှၤသဝီဖိလၢအထံၣ်တၢ်ကဲထီၣ်သးသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ ယိၤကွဲးဝဲဒၣ် จนถึงขณะนี้สถานการณ์เลวร้ายมาก တဲဝဲဒၣ်တုၤလၢဆၢကတီၢ်နၣ်ရံၣ်ခါအံၤန့ၣ် တၢ်အိၣ်သးသ့ၣ်တဖၣ်န့ၣ် အၢသီဒိၣ်မး มีคนตายจำนวนมาก โดยแรงระเบิดยังทำลายบ้านเรือนแปดหลัง ပှၤသံတဘျုးဂၤတဲဝဲ ဒီးမ့ၣ်ပိၢ်အသဟီၣ်န့ၣ် ဘၣ်ဟးဂီၤစ့ၢ်ကီးဝဲဒၣ်ပှၤဒၢးဃိးဖျၢၣ်န့ၣ်လီၤ. အဝဲန့ၣ်ပှၤသဝီဖိလၢအိၣ်ဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် พร้อมกันนี้ได้ประณามกองทัพเมียนมา ว่าตั้งใจโจมตีพลเรือน ပှၤသဝီဖိသ့ၣ်တဖၣ်န့ၣ် ကတိၤထီဒါတဲအၢတဲသီဝဲပယီၤသုးသ့ၣ်တဖၣ် တဲဝဲအဝဲအံၤ မ့ၢ်ဝဲဒၣ်ပယီၤသုးအတၢ်တိာ်လၢကမၤသံပှၤသဝီဖိလိၤလိၤလီၤ. အဝဲအံၤမ့ၢ်ပှၤအၢပှၤသီလၢတၢ်ဒုးတၢ်ယၤပူၤ และยืนยันว่าจะส่งหลักฐานไปยังองค์กรนานาชาติ เพื่อเอาผิดฐานก่ออาชญากรรมต่อมนุษยชาติ ဒီးပှၤသဝီဖိဖဲန့ၣ်သ့ၣ်တဖၣ်စ့ၢ်ကီး ဒီးရခၢၣ်အခိၣ်နၢ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢကဟံးဝဲဒၣ်ပယီၤသုးသ့ၣ်တဖၣ်အံၤအတၢ်ကမၣ် ကဟံးဝဲဒၣ်တၢ်ကမၣ်န့ၣ် တၢ်ကမၣ်န့ၣ်မ့ၢ်ဝဲဒၣ် ယိၤတဲဝဲ ก่ออาชญากรรม ဒုးသံဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အသးသမူန့ၣ်လီၤ. တၢ်လၢတၢ်မူၤတၢ်ရၤကကအံၤ ပယီၤဘျးအဘျီတစှၤဒံးဘၣ် ဘၣ်ဆၣ်န့ၣ်ဒီးတၢ်လၢပယီၤဒၣ်အနၢ်ဘူးဒိၣ်ဘၣ်နီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ โดยข้อมูลของกองทัพอารากันระบุว่า เมื่อตั้งแต่ต้นปี 2568 มีพลเรือนเสียชีวิตจากการโจมตีทางอากาศของเมียนมาอย่างน้อย 86 ศพ တဲဝဲဒၣ်စးထီၣ်လၢတနံၣ်ညါအံၤသ့န့ၣ် ပယီၤသုးလဲၤတၢၢ်လီၤတၢ်ဒီးမ့ၣ်ပိၢ်လၢရခၢၣ်အကီၢ်န့ၣ် ပှၤဘၣ်သံပှၤသဝီဖိ ထဲလၢအလဲၤတၢၢ်လီၤတၢ်လၢမ့ၣ်ပိၢ်န့ၣ်ဒီး ဘၣ်သံပှၤသဝီဖိ အိၣ်ဝဲဒၣ် 86 ဂၤလံ. လီၤဆီဒၣ်တၢ်တဲဝဲတၢ်လီၢ်န့ၣ်လၢ မယီၣ်အူၣ် ရၤမရံ ရသီတောင် ဒီးကၠီၣ်တီၤ တဲဝဲဒၣ်ဝ့ၢ်သ့ၣ်တဖၣ်န့ၣ် မ့ၢ်ဝ့ၢ်လၢပယီၤသုးလဲၤတၢၤလီၤဝဲဒၣ် မ့ၣ်ပိၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်စးထီၣ်လၢ လၢအပူၤကွံာ် ဖဲလါနိၣ်ဝ့ဘၢၣ် 2023 န့ၣ် တဲဝဲဒၣ်ဖဲန့ၣ်န့ၣ်ဒီး ရခၢၣ်အသုးန့ၣ် အသုးဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ်ဝ့ၢ်ခဲလၢာ် လၢရခၢၣ်ကီၢ်ပူၤန့ၣ် 14 ဝ့ၢ်, ခဲလၢာ်န့ၣ်အိၣ် 17 ဝ့ၢ်, ဘၣ်ဆၣ်နာ်က့ဒီး အသုးဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ် 14 ဝ့ၢ်လံ. တကးဒံးဘၣ် အတၢ်န့ၣ်လဲၤန့ၢ်စ့ၢ်ကီးဝဲဒၣ်ဝ့ၢ်လၢ အဝဲဆီကီၢ်တဝ့ၢ် ကိးဝဲဒၣ်အမံၤလၢပလဲၣ်ဝါ, ဝံၤဘျီန့ၣ်ဒီး တဲဝဲဒၣ်လဲၤမၤန့ၢ်စ့ၢ်ကီးဝဲဒၣ်ဝ့ၢ် ขณะที่เมืองหลวง မ့မ့ၢ်လၢဝ့ၢ်စံးတဝ့ မၣ်အီၤ ဒီးကၠီၣ်ဖၠူၣ်န့ၣ် ခဲခါအံၤန့ၣ် တဲဝဲဒၣ်အိၣ်ဒံးဒၣ်လၢပယီၤသုးသ့ၣ်တဖၣ် အတၢ်ပၢဖီလာ်န့ၣ်လီၤ. အသုဝဲမၤန့ၢ်ဝဲဒၣ်ဝ့ၢ် 14 ဝ့ၢ်န့ၣ်ဒုး အိၣ်ခံနံၣ်ဃၣ်ဃၣ်လံ, တနံၣ် ခံနံၣ် 66 67 8 ခံနံၣ်တပှဲၤတဝၢ်ဒံးဘၣ်, ခံနံၣ်န့ၣ်ကပှဲၤဝဲဒၣ်လၢလါနိၣ်ဝ့ဘၢၣ် တၢ်တနံၣ်ညါအံၤ, အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး အိၣ်တ့ၢ်က့ၤသၢဝ့ၢ်န့ၣ် လၢအမ့ၢ်ဝဲဒၣ်စံးတဝ့ မၣ်အီၤ ဒီးကၠီၣ်ဖၠူၣ်န့ၣ် မၤဝဲဒၣ်တန့ၢ်ဒံးဘၣ်န့ၣ်လီၤ. မၤဝဲဒၣ်မ့ၢ်န့ၢ်န့ၣ်ဒီး အခီပညီ လီၤဝဲဒၣ်လၢရခၢၣ်အစုပူၤလၢလၢဆ့ဆ့ ပတဲသ့န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တထီဘၣ်တခါ လၢ Thairath Online ကွဲးလီၤဃာ်ဝဲ အနီၢ်ကီၢ်န့ၣ် တၢ်ကစီၣ်သန့ဘၣ်တခါ ကွဲးဖျါထီၣ်ဝဲဒၣ်လၢမဟါတနံၤအိၣ်လံ. ဘၣ်ဆၣ်နာ်က့ဒီး ယတဟံးန့ၢ်ဒီးတဲဂ့ၤဘၣ်တံၤဖိသကိးဖိသ့ၣ်တဖၣ် တထံၣ်ဃီဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလီၤ. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်ကဒီးအသးတခါ အနီၢ်ကီၢ်န့ၣ်ဒ်ယဆိကမိၣ်တၢ်လၢအဒိၣ်ယိာ်န့ၣ် ကဘၣ်အိၣ်ဒံး ဘၣ်မနုၤအဃိသတးလဲၣ် တဲဝဲဒၣ်လၢဝ့ၢ်ဝဲအံၤန့ၣ် မ့ၢ်ဝဲဒၣ် ဝ့ၢ်လၢအိၣ်ဒီးတၢ်သူၣ်ထီၣ်လီၢ်လံၤသ့ၣ်တဖၣ်မး ကြၢးဘၣ်လၢတၢ်ကဘၣ်ကဟုကယာ်ဃာ်ဝဲ ဒ်န့ၣ်မး ဘၣ်ဆၣ်နာ်က့ဒီးန့ၣ်ဒီး ပယီၤသုးလဲၤခးလီၤတၢ်န့ၣ် ဘၣ်ဟးဂူာ်ဟးဂီၤဝဲဒၣ် တၢ်သူၣ်ထီၣ်လီၢ်လံၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သူၣ်ထီၣ်လၢအလုၢ်အပှ့ၤလၢပတဲဖျါအီၤတသ့ဘၣ် ကကန့ၣ်မး ယိၤတဲဝဲဒၣ် ประเมินค่าไม่ได้ ဘၣ်ဆၣ်နာ်က့ဒီး မ့ၢ်တၢ်လၢ အအိၣ်ဒီးအလုၢ်အပှ့ၤလၢပှၤ ဝ့ၢ်ဖိသ့ၣ်တဖၣ်အဂီၢ် လၢ ယိၤတဲဝဲဒၣ် มีคุณค่าทางใจ ကန့ၣ်မး အဝဲအံၤမ့ၢ်ဝဲဒၣ် Thairath Online အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.